ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့ မၤမၤန့ၢ်အီၣ်ကဲ ပူၤဒုၣ်ပူၤဒါလိာ်တၢ်လၢပှဲၤခွါဒဲးနီၤ. ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့ မၤမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲး, ကိးဂၤဒဲး. အဂ့ၤကတဲလီၤဝဲလဲၣ်. အကဲဝဲန့ၣ် ယကတဲကျၢၤဘၣ်သးနီၤ, အဝဲဆၢန့ၢ်ယၤလံအါအံၤနီၤ, အဝဲအဲၣ်ဒိးထံၣ်ဝဲဒၣ် နလၢမဟါယဒိ မဟါယဒိဝဲဒၣ်တၢ်ဃဲၤပူဖိတပူၤဖဲနလၢ မၤပိာ်ပၢ်ခံမ့ၢ်အဂၤန့ၣ်နီၤ, အကဲဝဲဒၣ် ပှၤဃ့ကွၢ်ဝဲဖဲတူနီၤ, ဖဲတူအကူာ်ခံနီၤ, အပာ်န့ၣ် ပှၤဃ့ကွၢ်မးနီၤ. ယကဒိန့ၣ် ယကဒိလံ ယဒိပီၣ်ဒိထီၣ်ဒီး မူခိၣ်တဘ့ၣ်ကၠူလဲၤလိာ် ယမ့ၢ်ဖှံလီၤလဲၤလိာ်လံနီၤ. အဝဲ မတဘၣ်နီၤ ယဃ့ဝံသးစူၤဘၣ်နီၤ, ယဒီပုၢ်ဝဲၢ် ယမုၢ်ဂၤဖါတံၢ်ဖံဖုကိးဂၤဒဲးလီၤနီၤ. မုၢ်ဂၤဖါတံၢ်ဖံဖံဖုဖုကိးဂၤဒဲးလီၤ. ဃ့ဝံသးစူၤဘၣ်လၢသူၣ်လၢသးဒီဖျၢၣ်လီၤ. ဃ့ဝံသးစူၤလၢသူၣ်လၢသးဒီဖျၢၣ်လီၤ. တဲယၤန့ၣ် တဲယၤနပာ်မဲာ်သၣ်ယလဲၣ်. ထူလၢမူဧၢ, ယဖိခွါတဂၤနီၤ ကဲဝဲဒၣ်မ့ၢ်ထံၣ်မုၣ်ကနီၤ မဲာ်ဆှး မဲာ်ဆှးမးမးနီၤ. ယကသံကွၢ်ဒ်, ထူလၢမူ, အဝဲကဲဝဲဒၣ်နမ့ၢ်ဒိၣ်ဒီး နကပာ်ဖိသၣ်မုၣ်ပှဲၤဂၤလဲၣ်. နမိၢ်ပၢ်ပၢ်ဒိၣ်အခါ နပာ်ပှဲၤဂၤလီၤ. နမိၢ်ပၢ်ပၢ်ဒိၣ်အခါ နပာ်ပှဲၤဂၤလီၤ. ယမ့ၢ်ကးနၤန့ၣ် ကးဆၢယန့ၣ်တဂ့ၤတနၤ. အိၣ်နၤ ယကးနၤ နကဘၣ်ဖံးယၤအီၤ နကဘၣ်စံးဆၢယၤအီၤတမ့ၢ်ဘၣ်, နဘၣ်နံၤဝဲလဲၣ်. ယသံကွၢ်နၤနီၤ, ယသံကွၢ်နၤနီၤ ဖိခွါဧၢ, နမ့ၢ်ဒိၣ်ဒီး နကပာ်ပှဲၤဂၤလဲၣ်. ပပာ်ပှဲၤဂၤလီၤ ဝဲသ့ၣ်ညါ, ပပာ်ပှဲၤဂၤလီၤ ဝဲသ့ၣ်ညါ. နသ့ၣ်ညါယၤ, နတသ့ၣ်ညါ, နတသ့ၣ်ညါဘၣ်နီၤ. နကပာ်ပှဲၤဂၤလီၤ နတသ့ၣ်ညါ, နကးယၤ မ့ၢ်န့ၢ်ယမ့ၢ်ပာ်ပှဲၤပှဲၤန့ၣ် နကပာ်ပှဲၤန့ၣ်ယဲၢ်ဒီး, ပပှဲၤန့ၢ်ဝဲ, ပပှဲၤယၤ မ့ၢ်န့ၣ် ပပၢ်မ့ၢ်ပာ်ဂၤ 10 သ့ၣ် နကပာ်ဂၤ 10 ယဲၢ်, အီ ထူသံယဲၢ်န့ၣ်, အီ နကလဲၤဟံးမနုၤလီၤ, အီ နကဟဲအိၣ်လၢ, OK နီၤ, ပှၤဘၣ်မနုၤနဘၣ်ပာ်ဂၤ 10 လီၤ. ဒီးဝဲလီၤဃာ်ပာ်ယၤ လီၤဃာ်ပာ်တဂ့ၤနီၤ, လီၤဃာ်ပာ်လၢတၢ်ဖံးတၢ်မၤဖီခိၣ်လီၤနီၤ. မ့မ့ၢ်လၢပာ်ဖိသၣ်မုၣ်န့ၣ် ပှၤတပာ်ယဲၢ်န့ၣ်ဘၣ်နဟူဧါ. နီၤ, နဘၣ်ပာ်တဂၤလီၤ, ပာ်တဂၤဘၣ်ဟံးတဂၤလီၤနီၤ. ပပၢ်န့ၣ်အပူၤတ့ၢ်ကွံာ် ပာ်ပှဲၤဂၤပှဲၤဂၤလဲၣ်န့ၣ် နတလိၣ်ဘၣ်, နတလိၣ်ဘၣ်အဝဲမၤပိာ်ပၢ်ခံဘၣ်နီၤ. တၢ်တဲနၤလၢအဝဲခါန့ၣ် မူခိၣ်စူၤလံနီၤ. OK နီၤ, မူခိၣ်စူၤလံနီၤ, တၢ်ဘျုးအိၣ်ဆူၣ်လၢကီး မ့ၢ်မၤန့ၢ်အီၣ်ကဲနီၤ, ယတဲကျၢၤဘၣ်သးပှဲၤန့ၣ်လီၤမးနီၤ. အဝဲ လၢကီး မ့ၢ်မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲး, မ်ယွၤဆိၣ်ဂ့ၤ, မ်ယွၤဆိၣ်ဂ့ၤဘၣ် သု ဟံၣ်ဖိဃီဖိ, သုဟံၣ်ဖိဃီဖိ ကိးဂၤဒဲးလီၤနီၤ. နီၤ, ကိးဂၤဒဲးလီၤ. OK နီၤ, ကကလီၤနီၤ, အကဲဝဲဒၣ် မ့ၢ်မၤန့ၢ်အီၣ်ကဲနီၤ, ပူၤဒုၣ်ပူၤဒါလိၣ်တၢ်လၢပှဲၤနီၤ, အိၣ်ဆူၣ်အိၣ်ချ့နီၤ, မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲး, ဒီးယကပတုာ်ဒၣ်အမူဧါ, ဟဲဒီးလၢပစးလဲၤကွၢ်, လဲၤဟဲလဲၣ်, ဆံးဆံး နမူပာ်ဒံး, ပှၤပှၤပှၤ ကျဲကျဲ, ကဟံးအီၣ်မနုၤလီၤ, ကဟံးအီၣ်မနုၤလီၤ, လဲၤလီၤ, က့ၤဒီးလံတဂၤ, က့ၤဒီးလံတဂၤ, bye bye ဒံး, bye bye, န bye bye နဖီၣ်ဃာ်နမနုၤလဲၣ် အပျဲၢ်တုၤလဲၣ်, OK, အဝဲကဲဝဲယတဲဒၣ်နၢ်ဟူဒံးဧါ ဒုးသ့ၣ်ညါဘၣ်နီၤ, အဝဲဒၣ်မူခိၣ်စူၤဖးဒိၣ်လံနီၤ, ကဲနီၤ, ကၢ်သိးမုၢ်ကရံန့ၣ်နီၤ, အဝဲယဃ့ဝံသးစူၤဘၣ် မုၢ်ဂၤဖါတံၢ်ဒီပုၢ်ဝဲၢ် ယဖံယဖုနီၤ, ကိးဂၤဒဲးနီၤ, အဝဲ အန့ၣ်လၢယဒိတ့ၢ်လီၤမူခိၣ်စူၤဒီးယမ့ၢ်ကွၢ်ဒ်နီၤ, ဒိတၢ်ချ့နီၤ, ထံထံက နာ်က့တၢ်ဘျုးတၢ်ဖှိၣ်ဘၣ်လၢပှၤဟ့ၣ်ဂံၢ်ဘါထူလၢမူဒီး ဘၣ်တဲယၤယနီၤ, ယၤပာ်ယဲၢ်နီၤ, ယမ့ၢ်တပာ်သ့ၣ်တဲန့ၢ်စုလၢပာ်လီၤနီၤ. OK, ယကနၤအိၣ်ဆူၣ်အိၣ်ချ့နီၤ, မ်မၤန့ၢ်အီၣ်ကဲပူၤဒုၣ်ပူၤဒါလိၣ်တၢ်လၢပှဲၤ, မ်ယွၤဆိၣ်ဂ့ၤဘၣ်သုဟံၣ်ဖိဃီဖိကိးဂၤဒဲးနီၤ. တၢ်ဘျုး, တၢ်ဘျုးဒံးဆံး. တၢ်ဘျုး, တၢ်တၢ်, bye bye, မံသးလၢ bye bye ဒ်ဖိဒိၣ်ယဲ, bye bye ဂ့ၤ, bye bye ဂ့ၤ ကၠီနီၢ်မုၢ်ဂၤဖါတံၢ် ဂ့ၤဂ့ၤဒ်, bye bye, ထံၣ်လိာ်သးလၢခံနီၤ, ထံၣ်လိာ်သးလၢခံနီၤ, bye bye, bye bye, ပထံၣ်သးလၢခံနီၤ.